မ့တမ့ၢ်လၢကစၢ်ယွၤဟ့ၣ်ယၤတၢ်ခွဲးတၢ်ယာ်န့ၣ် ယတဒိးန့ၢ်ဘၣ်တၢ်ခွဲးတၢ်ယာ်လၢဟဲအုၣ်ယသးဘၣ်. စံးဘျုးဘၣ်ကစၢ်ယွၤ, စံးဘျုးဘၣ်သရၣ်ဒိၣ်, စံးဘျုးဘၣ်သရၣ်ပမၤသကိးတၢ်ဒီးအီၤ, ဃုာ်ဒီးတၢ်အိၣ်ဖှိၣ်ဖိကိးဒံးနီၢ်ဂၤဒဲး, ယစံးဘျုးဘၣ်စ့ၢ်ကီးယသရၣ်ဒိၣ်လၢအဝဲဟ့ၣ်ယၤတၢ်ခွဲးတၢ်ယာ်န့ၣ်လီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤတက့ၢ်. ယစံးဘျုးဘၣ်ကစၢ်ယွၤဒိၣ်မး, မ့ၢ်လၢကစၢ်ယွၤအဘျုးအဖှိၣ်အဃိ ယအိၣ်မူဒီးပထံၣ်လိာ်သကိးပသးလီၤ. မ့တမ့ၢ်လၢကစၢ်ယွၤအစိကမီၤန့ၣ် ယတအိၣ်မူဘၣ်မနီၤ. တၢ်ကွၢ်ဆၢၣ်မဲာ်အိၣ်အါမး, ယမ့ၢ်ဝဲပှၤလၢဖးပိာ်ကစၢၢ်ခိၣ်, ယမ့ၢ်ဒၣ်ပှၤလၢမိၢ်ပၢ်မ့ၢ်ဝဲဒၣ်မိၢ်လုၢ်ပၢ်လၢ်တဂၤန့ၣ်လီၤ. ယအဲၣ်ဒိးသ့ၣ်ညါကစၢ်ယွၤ, ဘၣ်ဆၣ်သနာ်က့ ယတသ့ၣ်ညါလီၤတံၢ်လီၤဆဲးဘၣ်. ယတသ့ၣ်ညါလီၤတံၢ်လီၤဆဲးဘၣ်. ယဒ်မ့ၢ်ပှၤခရံာ်ဖိအသိး ယလဲၤဘါယွၤလီၤ. ယလဲၤဘါယွၤမုာ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် လီၤတံၢ်လီၤဆဲးန့ၣ် ယတပလၢၢ်ဘၣ်ဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢယထီၣ်ပှၢ်ဒီးယဖိခွါပၢ်လၢမ့ၢ်ပှၤခရံာ်ဖိ, ဒီးယဟဲအိၣ်ဘၣ်လၢတီအူကဝီၤ, ဒီးဖဲန့ၣ်န့ၣ် ယဟဲန့ၣ် အိၣ်ဝဲဒီး 27 နံၣ် ဘူးထီၣ်လၢ 28 နံၣ်လံ. ဒီးဖဲလၢယဟဲ 5 နံၣ်အတီၢ်ပူၤန့ၣ် ယအိၣ်ဆူၣ်ဒၣ် 2 နံၣ်လီၤ. 3 နံၣ်အတီၢ်ပူၤန့ၣ် ဒိးန့ၢ်တၢ်ဆါန့ၣ်လီၤ. ဘၣ်ဆၣ်ကစၢ်ယွၤအဲၣ်ယၤဆိၣ်ဂ့ၤယၤ ဖဲထါစံးထီၣ်ပတြၢၤ 103 အဆၢဖိ 3 မ့ၢ်ပှၤလၢအပျၢ်နတၢ်သရိာ်ကမၣ်ခဲလၢာ်ဒီးမၤဘျါက့ၤနတၢ်ဆါ. ယတၢ်သရိာ်ကမၣ်အိၣ်အါမး, ခီဖျိမိၢ်ပၢ်တမ့ၢ်ပှၤလၢအသ့ၣ်ညါကစၢ်ယွၤဘၣ်တကပၤ, ဒီးယနီၢ်ကစၢ်ဒၣ်ဝဲ ခီဖျိလၢတၢ်ဆူးတၢ်ဆါယၤအဃိသတးဒီး ယကွၢ်ဘၣ်ယသးလၢတၢ်အူတၢ်သမူတကပၤ ဒီးယဖိခွါပၢ်နီၢ်ကစၢ်ဒၣ်ဝဲ ပာ်လီၤအသးလၢအဝဲမ့ၢ်ပှၤလၢဃုတိၢ်စ့န့ၢ်ဒီး တိၢ်စ့လၢအန့ၢ်န့ၣ်န့ၣ် လၢပတၢ်အိၣ်မူအပူၤန့ၣ်လၢအဝဲလီၤ. ဘၣ်ဆၣ်သနာ်က့န့ၣ် ပတသ့ၣ်ညါကစၢ်ယွၤဘၣ်အဃိ ပကွၢ်ဆၢၣ်မဲာ်ဘၣ်တၢ်န့ၣ်လီၤ. ဒီးလၢခံန့ၣ် ပမ့ၢ်ဘၣ်တဲန့ၣ် ယဟဲလၢလွံၢ်မံလး, ယဟဲလၢလွံၢ်မံလးန့ၣ် တမ့ၢ်လၢယကဟဲဃုသရိာ်စိမိၤလၢယကဟဲဘါဘၣ်, ယဟဲဘါယွၤဘၣ်. မ့မ့ၢ်တခီန့ၣ် ယဟဲဒ်သိး ယကကိးဝဲဒၣ် ယသံးလၢမ့ၢ်ပှၤဘါတၢ်ဂီၤတၢ်ဖီၣ်လၢအဝဲ ဒ်သိးကကူစါယၤဘျါယၤန့ၣ်လီၤ. အခီၣ်ထံးယဘၣ်ကွၢ်ဆၢၣ်မဲာ်တၢ်ဆါ တုၤဒၣ်လဲာ်န့ၣ် ယကအိၣ်မူအီၤတညီလၢာ်က့ၤဘၣ်မ့ၢ်နီၤ, ယဖံးညၣ်ဆၢန့ၣ် တဂ့ၤက့ၤဘၣ်, သးတလၢသးဘၣ်အီၣ်တၢ်မနုၤမးတဘၣ်လိာ်က့ၤလၢၤဘၣ်. ဒီးယဖဲန့ၣ်တိၢ်အိၣ်ဒီးပလဲၤဝဲဒၣ်လၢတီအူစ့ခါ, ယကွၢ်ဃုဒၣ်ကသံၣ်သရၣ်လၢအမံၤဟူသၣ်ဖျါလၢအကူစါတၢ်ဘျါချ့, ဘၣ်ဆၣ်ယလဲၤတဂၤတဘျါ တဂၤတဘျါ မ့ၢ်ဟ့ၣ်ယၤကသံၣ်ဖီၣ်ယဲၢ်သီ, လွံၢ်သီဘျါ, အနံၣ်တသီတဘျါက့ၤလဲၤတဂၤတဂၤ, လၢခံန့ၣ် ယတၢ်ဆါန့ၣ်တဘျါက့ၤဘၣ်. ခီဖျိလၢယအဲၣ်ဒိးဘျါအဃိဒီးမၤကမၣ်က့ၤတၢ်, တၢ်စူၢ်တၢ်နာ်ကမူၤကမၣ်က့ၤဝဲဒၣ်, ဒီးပှၤတဲယၤလၢယသံဂၤန့ၣ် အဝဲမၤဘျါပှၤဆါ, မၤဘျါပှၤပျုၢ်, ဒီးယလဲၤ, အဝဲသ့ၣ်ဖီဒုးအီၣ်ပှၤတၢ်ပီၣ်ဘဲ, အဝဲသ့ၣ်သးဂ့ၤမး, ဘၣ်ဆၣ်သနာ်က့န့ၣ် အတၢ်ဟ့ၣ်အီယၤကသံၣ်ဖီၣ်တဘၣ်ဘျါဒီးမီကိးလီၤ. ဒီးတၢ်လၢအအိၣ်ဒီးယၤလၢ တိၢ်စ့အိၣ် ထူအိၣ် သ့ၣ်စဲအိၣ် ဘုစဲအိၣ်, တနံၤတနံၤ လဲၤတၢ်ဒီးတိၢ်စ့န့ၣ်ဘၣ်ဆၣ်, ယဝံထီၣ်တိၢ်စ့ဒီး ယလဲၤဝဲဒၣ်လၢ ယသံးအိၣ်န့ၣ်လၢာ်ကွံာ်ဝဲဒၣ်န့ၣ်လီၤ. လၢခံက့ၤန့ၣ် တဘျါက့ၤဘၣ်, ယဖိခွါပၢ်တဲ တဘျါက့ၤဘၣ်. အဃိသတးထီၣ်က့ၤတၢ်ဆါဟံၣ်, ဒီးထီၣ်တၢ်ဆါဟံၣ်လီၤ. ထီၣ်တၢ်ဆါဟံၣ်ဒီးကသံၣ်သရၣ်မၢယဟဲက့ၤ ယတဲ, ဒီးထီၣ်တၢ်ဆါဟံၣ်ကသံၣ်သရၣ်မၢယဟဲက့ၤဒီးယတၢ်တဘျါဘၣ်. ဒီးလၢခံန့ၣ် ပှၤကွၢ်က့ၤဝဲဒၣ်ယတၢ်ဆါဟံၣ်လဲၤမၤပူၤန့ၣ်မ့ၢ်ဝဲဒၣ်သ့ၣ်ခဲစၢၣ်န့ၣ်လီၤ. ဖဲန့ၣ်ဆၢကတီၢ်ယဖိသၢဂၤ, ဖဲလၢယတၢ်ဆါဘျါဝံၤဒီးယဖိအိၣ်က့ၤအသီခံဂၤမ့ၢ်နီၤ, ဒီးတဘျါက့ၤဘၣ်ဖဲန့ၣ်န့ၣ် တၢ်မနုၤမးတအိၣ်က့ၤလၢၤဘၣ်. ယတိၢ်နီၣ်က့ၤဝဲဒၣ်လံာ်စီဆှံတဆၢ, ပှၤလၢအဆါလီၤ ဆါသွံၣ်လီၤဆံခံနံၣ်တဂၤန့ၣ်, ကူစါသးတၢ်ခဲလၢာ်လီၤ. တိၢ်စ့လၢာ်ကွံာ် တၢ်မနုၤမးတအိၣ်က့ၤ တၢ်ဆါန့ၣ် တဘျါအမဲာ်ညါန့ၣ် နးထီၣ်ကွံာ်ကွံာ်လီၤ. ယတၢ်ဆါန့ၣ် ပမ့ၢ်ဘၣ်တဲက့ၤန့ၣ် ယကအိၣ်မူအဂီၢ်တညီက့ၤဘၣ်, ယကွၢ်ယဖိယသ့ၣ်ဘၣ် ယသးကညီၤလီၤ. ကစၢ်ယွၤဘျုးဖှိၣ် စံးထီၣ်ပတြၢၤကစၢ်ယွၤ, ဒီးဖဲန့ၣ်န့ၣ် လၢခံန့ၣ် မၢကလၢယဟဲလွံၢ်မံလးအဆၢကတီၢ်, ဒီးယတဲ, ဖဲန့ၣ်ယတထံၣ်လိာ်ဒံးသရၣ်ဒိၣ်ဘၣ်, ဖဲန့ၣ်န့ၣ် ယဟဲဒီးသရၣ်လၢဝ့ၢ်တကူၣ်တဂၤ အမံၤဝဲဒၣ်လၢသရၣ်ကၠီၣ်မံအူ, ယဟဲအဝဲတဲယၤ, ပှၤတဲလၢသရၣ်တဂၤန့ၣ် အဝဲဘါတၢ်လၢပှၤဆါအဂီၢ်ဒီး, ဘီ ယဟဲ ယလဲၤဘီ အဝဲဘၣ်တၢ်လၢယဂီၢ် အခီၣ်ထံးတဘျီယဘှီလီၤ. ခံဘျီဘျီန့ၣ် အဖှီၣ်ယၤစဲး ယလီၤတီၤ ယတသ့ၣ်ညါက့ၤတၢ်နီတမံၤကဘၣ် ယလီၤတီၤ. ဒီးအဝဲန့ၣ်အိၣ်တသီခံသီက့ၤလီၤ. ခီဖျိတၢ်ဆါန့ၣ်အိၣ်ဝဲယံာ်လံအဃိန့ၣ် အိၣ်ဝဲန့ၣ်လၢဃံကျါထူကျါသ့ၣ်တဖၣ်လၢာ်လံ ကဘျါအဂီၢ်န့ၣ် ချ့ချ့န့ၣ်တညီဘၣ်. ဒီးလၢခံဘီန့ၣ် အသရၣ်န့ၣ်က့ၤဒီး ယထံၣ်လိာ်က့ၤယသရၣ်ဒိၣ် အခီၣ်ထံးန့ၣ် ယဟဲလၢသရၣ်ဒိၣ်အိၣ်န့ၣ် ယဟဲလၢလွံၢ်မ့ၢ်လၢ်န့ၣ် တမ့ၢ်လၢယသးဟဲလၢအဝဲအိၣ်ဘၣ်. ယသးမ့ၢ်ယသ့ၣ်မၤကူစါယၤ ယပာ်လီၤယသးဒ်န့ၣ်. ဘၣ်ဆၣ်သနာ်က့န့ၣ် ယဟဲ လၢခံယထံၣ်လိာ်က့ၤဒီးသရၣ်ဒိၣ်ဒီး တနွံဒီးတနွံန့ၣ် သရၣ်န့ၣ် အဝဲဒုးသ့ၣ်ညါပှၤလၢကစၢ်ယွၤမုၢ်ထါ, တနွံတနွံဟီတရၢဘၣ်ဃးတၢ်စူၢ်တၢ်နာ်အဂ့ၤ, ဒီးဝဲဟီတရၢလၢလီၤ, ဘၣ်ဃးဒီးကဘၣ်အိၣ်ဒီးတၢ်သးကဆှီ, နဘၣ်ပျၢ်ပှၤဂၤတၢ်ကမၣ်, ဒီးယမၤလိန့ၢ်ဝဲဒၣ်တၢ်လၢသရၣ်အိၣ် သရၣ်န့ၣ် အဝဲသးကဆှီ, အဝဲပျၢ်ပှၤတၢ်ကမၣ် အဝဲန့ၣ်မ့ၢ် ပှၤမ့ၢ်တဲအီၤထဲလဲၣ်ထဲလဲၣ်ဘၣ်ဆၣ်န့ၣ် အတူၢ်ကဲအါကံ, ယကွၢ်ဝဲအလုၢ်အလၢ်ဒီး ယဟံးန့ၢ်မ့ၢ်နီၤ. ဒီးဖဲမုၢ်ကၢၢ်လၢသရၣ်လၢအဘါတၢ်န့ၣ် ဂီၤလၢသရၣ်ကၠီၣ်မံအိၣ်လၢ ဝ့ၢ်တကူၣ်တဂၤန့ၣ် အဝဲန့ၣ် အဝဲထီၣ်ပှၢ် 12 နံၣ်မး အဝဲအဖိအိၣ်, အဝဲအဖိအိၣ်, ကလီကီအဖိထဲလဲၣ်နီၤ, 12 နံၣ်မးအဖိအိၣ်, ပထံၣ်ဘၣ်လၢခံန့ၣ် အဝဲအိၣ်ဒီးတၢ်စိတၢ်ကမီၤမ့ၢ်နီၤ. သရၣ်ဒိၣ်န့ၣ် အဝဲ ဖဲလၢသးစၢ်အခါန့ၣ် အဝဲ နီၢ်ကစၢ်ဒၣ်ဝဲန့ၣ်န့ၣ် ဒိးန့ၢ်တၢ်ဆါဘူးတ့ၢ်မးကသံ, ဘၣ်ဆၣ်ကစၢ်ယွၤဆိၣ်ဂ့ၤအီၤ ဟ့ၣ်အီၤတၢ်စိတၢ်ကမီၤ ကဲထီၣ်သရၣ်ဒိၣ်လၢမံၤဟူသၣ်ဖျါတဂၤ, အဃိဒီးယထံၣ်ဝဲဒၣ်မ့ၢ်တၢ်တခါလၢ ပကြၢးမၤလိတၢ်လၢအဝဲအိၣ်, ပဘၣ်အိၣ်ဒီးတၢ်သးကဆှီ, ပဘၣ်ပျၢ်ပှၤဂၤတၢ်ကမၣ် အန့ၣ်မးနီၤ, ပမ့ၢ်တပျၢ်ပှၤဂၤတၢ်ကမၣ်န့ၣ် ပတၢ်ဆူးတၢ်ဆါလၢတဘျါဘၣ်နီၤ. ဒီးလၢခံပိာ်ထွဲထီၣ်က့ၤန့ၣ်နီၤ, သရၣ်သမါသ့ၣ်တဖၣ်ဘါန့ၢ်ယတၢ်လီၤနီၤ. ဘၣ်ဆၣ်နာ်က့ ပကစၢ်နာ်က့ ပတဘၣ်ခိးလၢသရၣ်သရၣ်ဘါန့ၢ်ပတၢ်ထီဘိအီၤဘၣ်. ပကစၢ်နာ်က့ ပဘၣ်ဂုာ်ကျဲးစၢးနီၤ, ပဘၣ်လဲၤထီၣ်သရိာ်စိမိၤ, ပဘၣ်ဘါထုကဖၣ် ယဒ်သိးယတၢ် ယသးဆူၣ်အသိးမး, ထဲခီဖျိလၢသရၣ်သမါဘါန့ၢ်တၢ်ဝံၤမးန့ၣ်, ယသးန့ၣ်အဝဲဆူၣ်ထီၣ်က့ၤဝဲဒၣ်ယၤန့ၣ်, ဒ်သိးတၢ်ကွၢ်ဆၢၣ်မဲာ်မ့ၢ်အိၣ်ထဲလဲၣ်ဘၣ်ဆၣ်န့ၣ် ယကဘၣ်မၤဒ်လဲၣ်န့ၣ် ယသးန့ၣ်ဟဲပၢၢ်ထီၣ်က့ၤဝဲဒၣ်လၢ တဘျီဘျီန့ၣ် ယမၢဝဲသရၣ်ဘါန့ၢ်ယတၢ်, တဘျီဘျီန့ၣ် ယတီၢ်ထီၣ်တူၢ်မၤဘူၣ်လၢသရိာ်ပူၤ, ဒ်သိးယတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကလီၤမၢ်ကွံာ်, ဒီးတဘျီဘျီန့ၣ် ယတဲဘၣ်မတၤမးတဘူးဘၣ်ဒီး ယဟံးထီၣ်တူၢ်မၤဘူၣ်လၢ ယလဲၤတီၢ်လၢသရိာ်ပူၤမတၤမးတသ့ၣ်ညါ, ဒီးကစၢ်ယွၤန့ၣ် စံးဆၢဝဲဒၣ်ယတၢ်ထုကဖၣ်န့ၣ် အါဘျီ, အဃိဒီးကစၢ်ယွၤတဂၤန့ၣ် အဝဲဂ့ၤဝဲဒၣ်ဒိၣ်မး, တဘျီဘျီန့ၣ် အီလိာ်ဝဲဒၣ်ယၤလီၤ, ယဘၣ်ဖးလံာ်စီဆှံလီၤ, ဒီးယဖးလံာ်စီဆှံဖဲန့ၣ် ဒိးန့ၢ်တၢ်ဆါန့ၣ် ကသ့ၣ်တၢ်တဲယၤလၢယဘၣ်လဲၤ TB ခဲကွဲးမ့ၢ်နီၤ, ဒီးယဖးလံာ်စီဆှံလံာ်မးသဲတုၤလၢလံာ်ယိၤဟၣ်လၢာ်ဖဲန့ၣ် ဘၣ်ဃးထဲတၢ်ကူစါယါဘျါ ပှၤစါကစၢ်ယ့ၣ်ၡူးခရံာ် ကူစါယါပှၤဘၣ်ဆၣ်တဘျီဃီန့ၣ် ယတၢ်ဆါန့ၣ် တၢ်သကူန့ၣ်ဟးမၤကွံာ်တဘျီဃီဒီး တဒီတလဲၤ ပကတလဲၤတလဲၤကူစါဘၣ်က့ၤလၢအမ့ၢ် TB ဘၣ်မ့ၢ်နီၤ, ကသ့ၣ်တၢ်တဲတၢ်မ့ၢ် TB ဘၣ်ဆၣ်တလိၤက့ၤဘၣ် ကသ့ၣ်တၢ်သံကွၢ်ယၤ နလဲၤလံဧါ တလဲၤဘၣ် ယတဲအီၤ, လၢခံန့ၣ်ယတၢ်ဘျါလီၤနီၤ. အဃိဒီး သရၣ်သမါလၢအဝဲဘါထုကဖၣ်လၢပဂီၢ်ဝံၤသ့ၣ်တဖၣ်န့ၣ် ပဝဲနာ်က့ပဘၣ်ဂုာ်ကျဲးစၢးစ့ၢ်ကီးနီၤ, ဒ်သိးပတၢ်ဆါကဘျါအဂီၢ်န့ၣ် ဒိၣ်ကဒီးပဘၣ်အိၣ်ဒီးတၢ်သးကဆှီ ပျၢ်ပှၤတၢ်ကမၣ်, ကစၢ်ယ့ၣ်ၡူးခရံာ်မ့ၢ်အဝဲပျၢ်ပှၤတၢ်ကမၣ် ပဝဲနာ်က့ တဘျီဘျီန့ၣ် ခီဖျိလၢပပျၢ်ပှၤတၢ်ကမၣ်အဃိန့ၣ်မ့ၢ် ယပလၢၢ်ဘၣ်ကစၢ်ယွၤတၢ်အဲၣ်အါဒိၣ်မးနီၤ, ခီဖျိယပျၢ်ပှၤတၢ်ကမၣ်အဃိန့ၣ် တၢ်ဆိၣ်ဂ့ၤပိာ်ထွဲထီၣ်က့ၤယၤတၢ်အိၣ်ဆူၣ်အိၣ်ချ့, ခီဖျိလၢတၢ်ပျၢ်ပှၤတၢ်ကမၣ်အဃိန့ၣ် တၢ်ဆိၣ်ဂ့ၤပိာ်ထွဲထီၣ်က့ၤယၤလၢအကပၤကပၤမ့ၢ်နီၤ. အဃိဒီးစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်န့ၣ်လီၤ. ကစၢ်ယွၤတမ့ၢ်ဂၤမ့ၢ်န့ၣ် ကစၢ်လၢအမူ, အဃိဒီး ယကတုၤဆူမုၣ်ကီၤလံၢ်အတၢ်မၤနၢၤမၤဃၣ်ယၤန့ၣ်န့ၣ် ပကတဲလဲၣ် ကစၢ်ယွၤန့ၣ်အုၣ်က့ၤခီၣ်က့ၤဝဲဒၣ်ယၤ ဒီး ယကသ့ၣ်ညါလီၤတံၢ်လီၤဆဲးအဂီၢ်န့ၣ် ယဒိးန့ၢ်တၢ်ဆါ, အဃိဒီးယစံးဘျုးကစၢ်ယွၤ အဝဲဟ့ၣ်ယၤတၢ်အုၣ်က့ၤခီၣ်က့ၤ, ကစၢ်ယွၤတဂၤမ့ၢ်ပှၤလၢဟ့ၣ်ယၤတၢ်အုၣ်က့ၤခီၣ်အဃိ ယပလၢၢ်ဘၣ်ဝဲအတၢ်အဲၣ်လီၤတံၢ်လီၤဆဲးန့ၣ်လီၤ. အဃိဒီးယစံးဘျုးဘၣ်က့ၤဝဲဒၣ် ကစၢ်ယွၤလၢအပာ်မူယၤ, တကးဒံးဘၣ်ဖဲလၢယသ့ၣ်ညါပလၢၢ်ဘၣ်အါထီၣ်က့ၤကစၢ်ယွၤတၢ်အဲၣ်, တသ့ဖဲသ့ယသ့အိၣ်မူတၢ်အိၣ်မူလၢအဂ့ၤကတၢၢ်န့ၣ်, တၢ်ဆိၣ်ဂ့ၤပိာ်ထွဲထီၣ်က့ၤအသးတခါလၢ ဟံၣ်ဖိဃီဖိလၢလဲလိာ်အသး ဖဲလၢတၢ်တအိၣ်ဆၢကတီၢ်ဒီးတၢ်အဲၣ်တၢ်ကွံလၢတအိၣ်က့ၤဘၣ်. ဘၣ်ဆၣ်ယကျဲးစၢးဘါယွၤလၢပူၤကွံာ် ဟါခီမ့ၢ်ကိးဟံၣ်ဖိဃီဖိ ဘါယွၤ ယမၤတချုးဘၣ် ဘၣ်နၤတဂၤ ယသးဘၣ်ဖှီၣ်နီၤ. ဘၣ်ဆၣ်ခဲခဲအံၤ ခီဖျိလၢယဒိးအးလီၤသးလၢကစၢ်ယွၤစုပူၤ အဃိသတးဒီး ပမ့ၢ်တဲဘါယွၤန့ၣ် တဂၤတဂၤဟဲက့ၤတုၤ, ဒီးကစၢ်ယွၤဘျုးအဖှိၣ် ယဖိခွါလၢဒိးန့ၢ်စ့ၢ်ကီးတၢ်ခွဲးတၢ်ယာ်လၢ အလိၣ်ဘၣ်ကစၢ်ယွၤကထါ မ့ၢ်တၢ်သးခုလၢယဂီၢ်ဒိၣ်ကတၢၢ်လီၤ. ယတဂ့ၤဘၣ် ကစၢ်ယွၤအဂ့ၤဝဲ, ယသရၣ်သမါသ့ၣ်တဖၣ်ဘါထုကဖၣ်လၢယဂီၢ်, အဃိ ဃိဒီးယစံးဘျုးဘၣ်ကစၢ်ယွၤအဒိၣ်အါ, ကစၢ်ယွၤမ့ၢ်ပှၤလၢအမၤထုးထီၣ်ကွံာ်ပှၤလၢတၢ်လ့ပစီပူၤ အုၣ်က့ၤခီၣ်က့ၤပှၤန့ၣ် ယသ့ၣ်ညါနီၢ်နီၢ်လီၤ. စံးဘျုးဘၣ်ကစၢ်ယွၤ, စံးဘျုးဘၣ်သရၣ်ဒီးအတၢ်အိၣ်ဖှိၣ်ဖိကိးဒံနီၢ်ဒဲးလီၤ. တၢ်ဘျုးဒိၣ်မးလီၤ.